ဖိလၢအဂ့ၤနီၤ, တဂီၤညါအံၤ ပကတဲဘၣ်ဃးဒီး ယဖးဝဲဒၣ် 1 မိၤၡ့ ဆၢဒိၣ် 23 ပူၤန့ၣ်နီၤ, ပထံၣ်ဘၣ်လၢ ပကတဲလၢဆၢဖိ 2 န့ၣ်, ဒီးနီၢ်စၤရါသံ, ဒီးနီၢ်စၤရါသံဝဲလၢ ကံရးယၤအၤဘး, အဝဲန့ၣ်မ့ၢ်လၢဃ့တြိၣ်အိၣ်လၢကီၢ်ကနၤဧၣ်ပူၤလီၤ. စီၤအၤဘြၤဟၣ်ဟဲဝဲဒ်သိးအကဟီၣ်ဒီးအမဲာ်ထံကလီၤလၢအဃိလီၤ. စီၤအၤဘြၤဟၣ်ဂဲၤဆၢထၢၣ်လၢတၢ်သံအမဲာ်ညါ ဒီးကတိၤတၢ်ဒီးစီၤဃ့သးအဖိခွါတဖၣ်ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ပှၤတမှံၤ တဲဝဲ, ဒီးယအိၣ်တမှံၤလၢသုကျါလီၤ. အဃိန့ၣ် ဟ့ၣ်ယၤလၢတၢ်သွၣ်ခိၣ်လၢတၢ်ဟံးဃာ်အဂီၢ်လၢသုကျါတက့ၢ်, ဒီးယကခူၣ်လီၤကွံာ်ယတၢ်သံလၢမဲာ်ညါလီၤ. အဃိန့ၣ် လၢပထံၣ်ဘၣ်လၢ စီၤအၤဘြၤဟၣ်န့ၣ် တဲလီၤသးလၢသးဝဲဒၣ်သးမ့ၢ်ပှၤတမှံၤ, ပဝဲဒၣ်န့ၣ် ပကဘၣ်ပလီၢ်သးလၢပမ့ၢ်ပှၤဟီၣ်ခိၣ်ပှၤတမှံၤလီၤ. ပဟဲလၢဟီၣ်ခိၣ် ပအိၣ်တစိၢ်တလီၢ်လီၤ. တမ့ၢ်လၢပဟဲက့ၤကၠီတၢ်န့ၣ်နီတမံၤဘၣ်. ယအဲၣ်ဒိးဒုးသ့ၣ်နီၣ်သးလၢ ဒ်စီၤအၤဘြၤဟၣ်တဲလီၤသးလၢအဝဲဒၣ်မ့ၢ်ဟီၣ်ခိၣ်ပှၤတမှံၤအသိးန့ၣ်, နဲစ့ၢ်ကီးပဝဲဒၣ်သ့ၣ်တဖၣ် ပမ့ၢ်ဟီၣ်ခိၣ်ပှၤတမှံၤလီၤ. အၤမ့ၣ်. သ့ၣ်နီၣ်ကိးဘိဒဲးကိးမုၢ်နံၤဒဲး, နမ့ၢ်တသ့ၣ်နီၣ်လိာ်သး ဘၣ်သ့ၣ်သ့ၣ် နကသးပ့ၤနီၣ်နသးလၢ နကဃုထဲဟီၣ်ခိၣ်တုၤဒၣ်လဲာ်, နအိၣ်ဘှံးအိၣ်သါတချုး နကဟံးတၢ်ဆၢကတီၢ်ဒီးကစၢ်ယွၤတချုး, ဃုထဲဟီၣ်ခိၣ်လၢကစၢ်ယွၤအဂီၢ်န့ၣ် တမၤန့ၢ်တၢ်နီတမံၤဘၣ်, တသူၣ်ထီၣ်ဟံၣ်ဃီဘၣ်, တသူၣ်ထီၣ်တၢ်, နတဆဲးလီၤမံၤလၢ citizen of heaven န့ၣ် နအၢၣ်လီၤအီလီၤတၢ်န့ၣ် နဘၣ်ဃးဒီးယွၤ, နအိၣ်လၢဟီၣ်ခိၣ်အံၤ နဘၣ်မၤမူခိၣ်တၢ်မၤ နကဲဝဲဒၣ်ပှၤမူခိၣ်ဖိ နဆဲးလီၤနမံၤလၢမူခိၣ်လံအဃိန့ၣ် သ့ၣ်ညါနကဲပှၤတမှံၤ, ဘၣ်သ့ၣ်သ့ၣ်တဘျီတခီၣ်နကသးပ့ၤနီၣ်, အဃိန့ၣ် ယအဲၣ်ဒိးဒုးသ့ၣ်နီၣ်လၢလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်, အၤမ့ၣ်, ယအဲၣ်ဒိးဒုးသ့ၣ်နီၣ်လၢလၢဆၢကတီၢ်နၣ်ရံၣ်ခဲအံၤန့ၣ်, ယအဲၣ်ဒိးဒုးသ့ၣ်နီၣ်နၤ ဘၣ်မနုၤအဃိလဲၣ်. တဘျီတခီၣ် ပတၢ်အိၣ်မူ ပဃုထဲဟီၣ်ခိၣ် ပပာ်ဖှိၣ်ထဲဟီၣ်ခိၣ် ပဆိကမိၣ်လၢ ပကအိၣ်မူလီၤစိၤတဖျးမဲာ်, တၢ်ကဲထီၣ်သးတူၢ်ကလာ်သံ, နကဲပှၤဟီၣ်ခိၣ်လီၤန့ၣ် အဝဲန့ၣ်နမ့ၢ်သံန့ၣ် နလီၢ်အိၣ်လံဧါလၢမူခိၣ်, နမ့ၢ်တမၤမူခိၣ်တၢ်မၤနီတမံၤဘၣ်န့ၣ် လၢမူခိၣ်ဘၣ်န့ၣ် နကကဲဒၣ်မူခိၣ် homeless. Be careful. နမ့ၢ်ထူးတီၤ ဘၣ်မနုၤဃိယဘၣ်တဲဒၣ်ဒ်လဲၣ်. စီၤလါစူးဒီးပှၤထူးပှၤတီၤဃုဟီၣ်ခိၣ်, က့အိၣ်ကျိၣ်အိၣ်က့ၤလၢန့ၣ် ကဲဝဲဒၣ်အိၣ်ဘ့ၣ်ဆ့လီၤ ဟံၣ်တအိၣ်ဘၣ် homeless လီၤ. ဘၣ်က့ၤကိးပသူလၢလရာ်ပူၤန့ၣ် ဒီပုၢ်ဝဲၢ်, ယအဲၣ်ဒိးဒုးသ့ၣ်နီၣ်လၢတနံၤညါအံၤ, ယအဲၣ်ဒိးဒုးသ့ၣ်နီၣ်လၢတနံၤညါအံၤ, မ်နသုတလီၤဃာ်ပှၤထူးပှၤတီၤ, ဟီၣ်ခိၣ်န့ၣ်ထူးတီၤလၢဒၢ ဃုစ့ ပံဒံလၢကဘၣ်မၤဂ့ၤတၢ်, ပံဒံလၢကဘၣ်မၤတၢ်သးခုကစီၣ်, ပံဒံလၢကဘၣ်ဖှံတၢ်ချံ, ပံဒံလၢကဘၣ်လုၢ်အီၣ်ကစၢ်ယွၤအခ့အပှၤ ပံဒံ, ယ့ၣ်ၡူးတဲဝဲဒ်လဲၣ်, ပှၤလၢအမၤဘၣ်သုန့ၣ် မ့ၢ်အမၤဘၣ်ယၤလီၤ. အၤမ့ၣ်. အဃိန့ၣ် ယ့ၣ်ၡူးတအိၣ်လၢၤဘၣ်. အဃိန့ၣ် နမၤ နအဲၣ်ဒိးမၤဘၣ်ကစၢ်ယ့ၣ်ၡူးခရံာ်, နအဲၣ်ဒိးမၤယွၤတၢ်မၤ, နဘၣ်မၤဘၣ်ပှၤမၤကစၢ်ယွၤတၢ်မၤသ့ၣ်တဖၣ်လီၤ. အၤမ့ၣ်. အဃိန့ၣ် ပှၤမၤကစၢ်ယွၤတၢ်မၤန့ၣ်အိၣ်ဒံး, ပှၤလၢအမၤကစၢ်ယွၤတၢ်မၤလၢ ပှၤကွၢ်သိလၢအီၣ်လၢလဲၣ်န့ၣ် တုၤမ့ၢ်အထံၣ်ထွံၣ်မံၤဒီးစံးတဒၣ်ဝဲလီၤ. ပှၤကွၢ်သိပှၤလၢအမၤကစၢ်ယွၤတၢ်မၤန့ၣ် အတဲကစၢ်ယွၤကလုၢ်ကထါထီဘိလီၤ. တမ့ၢ်လၢ flag ဖီခိၣ်န့ၣ် flag ဖီခိၣ်တၢ်မၤမး မၤကစၢ်ယွၤတၢ်မၤတမ့ၢ်ဘၣ်. ပှၤလၢအမၤကစၢ်ယွၤတၢ်မၤ ကစၢ်ယွၤဃုထၢအီၤန့ၣ် ဖဲအဝဲသ့ၣ်န့ၢ်ဝဲလီၢ်တခါခါ, န့ၢ်ဝဲတၢ်ခွဲးတၢ်ယာ်တခါခါန့ၣ် တဲထီဘိလီၤ, မၤထီဘိလီၤ. ပှၤတပာ်ပနီၣ်ဘၣ်က့ၤကစၢ်ယွၤခီဖျိလၢကစၢ်ယွၤဃုထၢ ကစၢ်ယွၤပာ်ပနီၣ်အဃိန့ၣ် ဂဲၤဆၢထၢၣ်လၢကစၢ်ယွၤအဂီၢ်ထီဘိလီၤ. အၤမ့ၣ်. အဝဲန့ၣ်ပှၤမၤကစၢ်ယွၤတၢ်မၤ တဘၣ်ဆိကမိၣ်လၢပှၤထီၣ် flag ဖီခိၣ်, ပှၤတဲဒၣ်လၢတနွံတဘျီတဂ့ၤ, လၢပတမ့ၢ်ပှၤတနွံတဘျီဖိဘၣ်. ပတမ့ၢ်မုၢ်အိၣ်ဘှံးနံၤတနွံတဘျီ ပှၤမၤကစၢ်ယွၤတၢ်မၤဖိဘၣ်. ပမ့ၢ်ကိးမုၢ်နံၤလီၤန့ၣ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလၢပကတဲ အတၢ်မ့ၢ်တၢ်တီ, ပကဒုးသ့ၣ်နီၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, ပကဟ့ၣ်ပလီၢ်ဝဲဒၣ်, နမ့မ့ၢ်ပှၤကွၢ်သိလၢအဂ့ၤန့ၣ် နဟ့ၣ်ပလီၢ်ဝဲဒၣ်နဖိမုၣ်ဖိခွါ, နဟ့ၣ်ဂံၢ်ဟ့ၣ်ဘါနဖိမုၣ်ဖိခွါ, နဟ့ၣ်ဂံၢ်ဟ့ၣ်ဘါဝဲပှၤစူၢ်က့ၤနာ်က့ၤတၢ်ဖိလီၤ. အၤမ့ၣ်. အဃိန့ၣ် တဘၣ်သးပ့ၤနီၣ်လၢပမ့ၢ်ဟီၣ်ခိၣ်ပှၤတမှံၤန့ၣ် ဒီပုၢ်ဝဲၢ်. အဃိန့ၣ် ကစၢ်ယွၤကအဲၣ်ဒိးဟဲလီၤတဲတၢ်ဒီးနၤ, ကစၢ်ယွၤအဲၣ်လီၤဟဲလီၤတဲတၢ်ဒီးနၤလၢအကလုၢ်တသ့ဘၣ်. ကစၢ်ယွၤသူဝဲဒၣ်, ကစၢ်ယွၤသူဝဲဒၣ်အကလူးလီၤ. လၢအအိၣ်မူလၢဟီၣ်ခိၣ်သ့ၣ်တဖၣ်, မ်နကသ့ၣ်ညါ, အၤမ့ၣ်, ဒီးသ့ၣ်ညါလၢနမ့ၢ်ဟီၣ်ခိၣ်ပှၤတမှံၤန့ၣ် န့ၣ်တက့ၢ်. အဃိန့ၣ် ပဝဲဒၣ်သ့ၣ်တဖၣ်အံၤန့ၣ် ပထံၣ်ဘၣ်လၢစီၤအၤဘြၤဟၣ်န့ၣ် တုၤအမါသံလီၤန့ၣ်, တုၤအမါသံဘျီန့ၣ် အဝဲန့ၣ် ဃုဟီၣ်ခိၣ်လၢအမါဂီၢ်လီၤ. အဝဲလၢအကစၢ်ဂီၢ်က့ၤ ဃုဟီၣ်ခိၣ်, ဃ့ဝဲဟီၣ်ခိၣ်န့ၣ်နီၤ, ဒီးစီၤဃ့သးအဖိခွါတဖၣ် လၢအဆၢဖိ 5 ဃုန့ၣ်, စီၤအၤဘြၤဟၣ်ဒီးစံးဘၣ်အီၤ, ကစၢ်ဧၢ, ကနၣ်ပကလုၢ်တက့ၢ်. နမ့ၢ်ယွၤပဒိၣ်တဂၤလၢပကျါလီၤ. ဖဲဒၣ်နဃုထၢတၢ်လၢပသွၣ်ခိၣ်အကျါန့ၣ် ခူၣ်လီၤကွံာ်နတၢ်သံန့ၣ်တက့ၢ်. ပှၤလၢအတြီနခူၣ်လီၤကွံာ်နတၢ်သံလၢတၢ်သွၣ်ခိၣ်ပူၤန့ၣ် တအိၣ်ဘၣ်လၢပကျါနီတဂၤဘၣ်. စီၤအၤဘြၤဟၣ်ဂဲၤဆၢထၢၣ်သကူးလီၤအသးလၢပှၤကီၢ်ဖိပှၤဃ့သးအမဲာ်ညါလီၤ. ဒီးကတိၤတၢ်ဒီးအီၤစံးဝဲဒၣ်, မ့ၢ်ဘၣ်သုသးလၢယကခူၣ်လီၤကွံာ်တၢ်သံလၢနမဲာ်ညါဒီး ကနၣ်ယကလုၢ်, ဒီးဃ့ကညးအဂီၢ်လၢစီၤစိၤဃၢ်အဖိခွါစီၤဟ့ၤဘြိး, ဒ်သိးအကဟ့ၣ်လီၤယၤလၢတၢ်အိၣ်ပူၤ မးကပ့ၤလးလၢအအိၣ်ဒီးအီၤလၢအအိၣ်လၢဟီၣ်ခိၣ်တကဝီၤအပူၤကတၢၢ်န့ၣ်တက့ၢ်. ဒီးကဟ့ၣ်ဘၣ်ယၤလၢစ့ဖဲအပှ့ၤကြၢးအဃိ, ဒ်သိးအကကဲထီၣ်တၢ်သွၣ်ခိၣ်ဃံးဃာ်လၢသုကျါလီၤ. စီၤဟ့ၤဘြိးဆ့ၣ်နီၤဝဲလၢစီၤဃ့သးအဖိခွါတဖၣ်အကျါ, ဒီးပှၤဃ့သးဖိစီၤဟ့ၤဘြိးစံးဆၢစီၤအၤဘြၤဟၣ်လၢစီၤဃ့သးအဖိခွါတဖၣ်နၢ်ဟူကယဲၢ်ပှၤလဲၤနုာ်ဝဲလၢဝ့ၢ်ပဲတြီန့ၣ်စံးဘၣ်အီၤ, တမ့ၢ်ဘၣ်, ကစၢ်ဧၢ, ကနၣ်ပကလုၢ်တက့ၢ်. ဟီၣ်ခိၣ်တကဝီၤန့ၣ် ယကဟ့ၣ်နၤ, ဒီးတဲဝဲ တၢ်အိၣ်ပူၤအိၣ်ဝဲလၢအပူၤန့ၣ် ယကဟ့ၣ်နၤ, တဲဝဲ, လၢပှၤကလုာ်ဒၣ်ယဲအမဲာ်ညါ ယကဟ့ၣ်နၤလီၤ. ခူၣ်လီၤကွံာ်နတၢ်သံတက့ၢ်. စီၤအၤဘြၤဟၣ်သကူးလီၤအသးလၢပှၤကီၢ်ဖိအမဲာ်ညါ, ဒီးကတိၤတၢ်ဒီးစီၤဟ့ၤဘြိးအကီၢ်ဖိနၢ်ဟူ စံးဝဲဒၣ်, ဘၣ်ဆၣ်ဒီးကနၣ်လၢ်ယကလုၢ်တက့ၢ်. ယကဟ့ၣ်နၤလၢစ့လၢဟီၣ်ခိၣ်ကဝီၤန့ၣ်အဂီၢ်လီၤ. ဟံးန့ၢ်လၢယစုပူၤတက့ၢ်, ဒီးယကခူၣ်လီၤကွံာ်တၢ်သံလီၤ. စီၤဟ့ၤဘြိးစံးဆၢစီၤအၤဘြၤဟၣ် စံးဘၣ်အီၤ, ကစၢ်ဧၢ, ကနၣ်ယကလုၢ်တက့ၢ်. ဟီၣ်ခိၣ်တကဝီၤအပှ့ၤန့ၣ် မ့ၢ်စ့ၡက့လး 400 လီၤ. တၢ်န့ၣ်လၢယၤန့ၣ် လၢယၤဒီးနၤအဘၢၣ်စၢၤန့ၣ်မ့ၢ်မနုၤလဲၣ်. ဒီးခူၣ်လီၤကွံာ်နတၢ်သံတက့ၢ်. ပထံၣ်ဘၣ်လၢ စီၤအၤဘြၤဟၣ်န့ၣ် ပှၤဟ့ၣ်အီၤဟီၣ်ခိၣ်ကလီလီၤ, အဝဲတဟံးဘၣ်, အဲၣ်ဒိးဟ့ၣ်ဝဲအပှ့ၤလီၤ. အဃိန့ၣ် ကအဲၣ်ဒိးဟံးကလီတၢ်ဘၣ်. စီၤအၤဘြၤဟၣ်ကခူၣ်လီၤအမါဒၣ်လဲာ်န့ၣ် ပှ့ၤန့ၢ်ဟီၣ်ခိၣ်, ပှၤဟ့ၣ်ကလီလီၤ, အလီၤလၢဒ်အလီၤလၢဝဲဒၣ်စ့ ၡက့လး 400 ညါ, ဘၣ်ဆၣ်နာ်က့ စီၤအၤဘြၤ ပှၤတဲအီၤတလိၣ်ဘၣ်, ပှၤဟ့ၣ်ကလီလီၤ. အဃိန့ၣ် တၢ်လၢပမၤလိန့ၢ်တၢ်မနုၤလဲၣ်, စီၤအၤဘြၤဟၣ်န့ၣ် အတဟံးတၢ်ကလီဘၣ်. အတဟံးတၢ်ကလီကလီဘၣ်, စီၤအၤဘြၤဟၣ်န့ၣ် အဟ့ၣ်ဒီးတၢ်လုၢ်တၢ်ပှ့ၤ. အဃိန့ၣ် ပတဘျီတခီၣ်ပှၤမၤ crusade, ပမ့ၢ်ဘၣ်ဟ့ၣ်တၢ်လုၢ်တၢ်ပှ့ၤန့ၣ် ပတဘၣ် ပှၤမၤဒီး ပှၤမၤတၢ် ပှၤမၤတၢ် ပှၤမၤ crusade သ့ၣ်တဖၣ်, ပှၤမ့ၢ်ထၢစ့လီၤန့ၣ် အဝဲသ့ၣ်တဘၣ်သးဟ့ၣ်ဝဲဘၣ်. တၢ်မၤဝဲအံၤ မ့ၢ်ဘၣ်ဟ့ၣ်စ့လၢစ့အါမနုၤမနၤ, သုဒိးန့ၢ်ကလီတၢ် ဟ့ၣ်ကလီတၢ်, တဲဝဲဒ်န့ၣ်. ဒီပုၢ်ဝဲၢ် နမၤ crusade နမၤ nation shaker နမၤ camp, တၢ်သ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤလီၤလၢဟီၣ်ခိၣ်, နလဲၤငါတ တၢ်သ့ၣ်တဖၣ်အိၣ်ဒီးလုၢ်ပှ့ၤလီၤ. ကစၢ်ယွၤအခ့အပှၤဂ့ၤ နတဘၣ်ဆိကမိၣ်လၢအမၤကစၢ်ယွၤတၢ်မၤတခါလီၤ, တမ့ၢ်လၢအမၤဟီၣ်ခိၣ်တၢ်မၤဘၣ်. အဃိန့ၣ် အဝဲသ့ၣ်နာ်မၤဝဲလၢကစၢ်ယွၤလၤကပီၤ. အဃိန့ၣ် ပဝဲန့ၣ်နီၢ်နီၢ် မ့မ့ၢ်ပှၤမၤတၢ်သူၣ်ဝံသးဆၢ ဘၣ်ပှ့ၤထံကဲတဘ့ၣ်တပီၢ်ပှ့ၤကဲ, ဘၣ်ပှ့ၤယဲၢ်ပီၢ်ပှ့ၤကဲ, ဘၣ်ပှ့ၤတမၢအပှ့ၤကဲ, မ့မ့ၢ်ဘၣ်ဃးလၢကစၢ်ယွၤကလုၢ်ကထါတဖၣ်အပှ့ၤတကဲဘၣ်. စီၤအၤဘြၤဟၣ်ပှ့ၤဝဲလီၤ. ဟ့ၣ်ဝဲအပှ့ၤလီၤ. တဟံးကလီတၢ်ဘၣ်. အဝဲစ့ၢ်ကီးပဒိကနၣ်ကစၢ်ယွၤကလုၢ်ကထါန့ၣ် ပကလဲၤတၢ်ပှၤမၤ revival ပကလဲၤမၤတၢ်တခါ ပဘၣ်ဟ့ၣ်တၢ်အပှ့ၤလီၤ. နဘၣ်ဟ့ၣ်တၢ်အပှ့ၤမးလီၤ. စီၤအၤဘြၤဟၣ် ပှၤဟ့ၣ်ကလီတဟံးဘၣ်. မၤလိန့ၢ်ဒၣ်လၢစီၤအၤဘြၤဟၣ်ပူၤ. အၤမ့ၣ်. အဃိန့ၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိတဘျီတခီၣ် မ်ပကသ့ၣ်ညါဟ့ၣ်တၢ်လုၢ်တၢ်ပှ့ၤဒ်သိးစီၤအၤဘြၤဟၣ်. စီၤအၤဘြၤဟၣ်ပှၤဟ့ၣ်ကလီဟီၣ်ခိၣ်လီၤ လၢအမၤသံဂီၢ်ကခူၣ်လီၤ. ဘၣ်ဆၣ်နာ်က့ စီၤအၤဘြၤဟၣ် say no လီၤ. စီၤအၤဘြၤဟၣ်ပှ့ၤဝဲလီၤ. ဒ်ပှၤတဲအသိး 400, scale 400 နီၤ. Scale 400 စီၤအၤဘြၤဟၣ်ပှ့ၤဝဲလီၤ. ပှၤဟ့ၣ်ကလီလီၤတဟံးဘၣ်. ဒ်န့ၣ်အသိး ပှၤမ့ၢ်မၤ crusade ပှၤမ့ၢ်မၤတၢ်စံၣ်တဲၤတဲလီၤ ပှၤဖျးလဲၤမး ပဝဲဂ့ၤပဘၣ်ပှ့ၤဝဲဒၣ်ကစၢ်ယွၤကလုၢ်ကထါလီၤ. ပဖိမုၣ်ဖိခွါကဂ့ၤထီၣ်အဂီၢ် ပှၤမၤယူၢ်ခဲ ပှၤမၤမနုၤ လၢာ်ထဲန့ၣ် အိၣ်ဒၣ်ပှၤငါ ပှၤဟ့ၣ်ဒၣ်တၢ်အီၣ်ပှ့ၤ, ပှၤဟ့ၣ်တဒုဒုအီၣ်တဘျီသၢသီ, တသီန့ၣ်သၢဘျီ, ဒီးပှၤငါမံလီၢ် အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ကစၢ်ယွၤအခ့အပှၤန့ၣ် တမ့ၢ်လၢအမၤတၢ်မၤဘၣ်အဃိ က့တအိၣ်ဘၣ်. ကစၢ်ယွၤအခ့အပှၤတနီၤနီၤန့ၣ် တဒိးန့ၢ်အီၤလၢ်လၢ်ဘၣ်. ဂဲၤဆၢထၢၣ်မၤကစၢ်ယွၤတၢ်မၤလိၤလိၤလီၤ. အဃိန့ၣ် ပှၤမ့ၢ်မၤတၢ်မူထီၣ်ဂဲၤထီၣ်တခါ, ပှၤမ့ၢ်ဃ့, ပှၤမ့ၢ်ထၢက့, လွံၢ်ပီၢ်ယဲၢ်ပီၢ်တဲလၢအါ, no, no. ပကြၢးသ့ၣ်ညါအီၤတၢ်သ့ၣ်တဖၣ်န့ၣ်, ပကြၢးဟ့ၣ်တၢ်လုၢ်တၢ်ပှ့ၤဒ်သိးစီၤအၤဘြၤဟၣ်, တဘၣ်တဲလၢအါ ယဲၢ်ပီၢ်လၢ dollar တမ့ၢ်တၢ်နီတမံၤဘၣ်. တမၢလၢ dollar တမ့ၢ်တၢ်နီတမံၤဘၣ်. နဖိမုၣ်ဖိခွါလဲၤတၢ်မူထီၣ်ဂဲၤထီၣ်, နဖိမုၣ်ဖိခွါမ့ၢ်န့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ်, နအဲၣ်ဒိးဝဲက့, နအဲၣ်ဒိးဝဲက့ယဲၢ်ပီၢ်ဒီး ယ့ၣ်ၡူးနလဲၤက့ၤဧါ. No. နဖိမုၣ်ဖိခွါမ့ၢ်ဒိးန့ၢ်ဘၣ်ယ့ၣ်ၡူးန့ၣ် original လီၤ. နဖိမုၣ်ဖိခွါလၢယဲၢ်ပီၢ်အဃိနဒုးလဲၤဘၣ် မ့ၢ်သူနၤလၢကသံၣ်မူၤဘှီး ကဲထီၣ်ကသံၣ်မူၤဘှီးလၢကၠိသးန့ၣ် နကမၤယါလဲၣ်. ကဲထီၣ်ပှၤဟးဂီၤဖိ ကဲထီၣ်ဝဲဒၣ်ပှၤတဂ့ၤတဝါအိၣ်မူလၢ မၤမုၣ်ကီၤလံၢ်တၢ်ဖံးတၢ်မၤန့ၣ် နကမၤယါလဲၣ်. ပဘၣ်ဆိကမိၣ်. အဃိန့ၣ် ပကွၢ်ပဝဲဒၣ်မိၢ်ပၢ်တနီၤနီၤ တအဲၣ်ဒိးဟ့ၣ်တၢ်ပှ့ၤ ပတအဲၣ်ဒိးတူၢ်လၢာ်ကျိၣ်တူၢ်လၢာ်စ့ဘၣ်. စီၤအၤဘြၤဟၣ်ဖဲအံၤန့ၣ် တဟံးကလီတၢ်ဘၣ်, ပှၤဟ့ၣ်ကလီန့ၣ် တဟံးဝဲဘၣ်, ဟ့ၣ်ဝဲဒၣ်အပှ့ၤ. အဃိန့ၣ် အါစုအါဘျီန့ၣ် ပဝဲဒၣ်သ့ၣ်တဖၣ် လၢကစၢ်ယွၤအဂီၢ်န့ၣ် ပတအဲၣ်ဒိးဟ့ၣ်တၢ်ပှ့ၤဘၣ်. လၢပမၤကစၢ်ယွၤတၢ်မၤအဂီၢ်န့ၣ် ပတအဲၣ်ဒိးတူၢ်လၢာ်ကျိၣ်စ့နီတစဲးဘၣ်. ပကလဲၤ conference တခါ ပတအဲၣ်ဒိးတူၢ်လၢာ်စ့တခါ အဲၣ်ဒိးထုးထီၣ်လၢတၢ်အိၣ်ဖှိၣ်ပူၤလဲၣ်လဲၣ်. ဒီပုၢ်ဝဲၢ် ပမၤကစၢ်ယွၤတၢ်မၤခဲ ပဆိၣ်လိပတၢ်အိၣ်မူခဲလၢာ်လီၤ. ကယဲၢ်မ့ၢ်ပအိၣ်ပဟဲလၢအမဲရကၤ ပဒိးန့ၢ်ဘၣ်ကျိၣ်စ့န့ၣ် ပဘျၢလီၤလၢကစၢ်ယွၤအဘီမုၢ်တၢ်သးခုကစီၣ် ဒီးပမၤလီၤ. ပတပာ်တၢ်လၢပဂီၢ် ပတပာ်တၢ်လၢပဖိဂီၢ်နီတမံၤဘၣ်. ပဘျၢလီၤခဲလၢာ် ပဒိးန့ၢ်ဘၣ်ကျိၣ်စ့တၢ်ဘၣ်ဘျုးန့ၣ် ပတပှ့ၤတၢ် ပတမၤတၢ်လၢပကစၢ်တဂီၢ်. ဘၣ်မနုၤလဲၣ် ပအိၣ်မူလၢဟီၣ်ခိၣ်အံၤ ဒ်သိးစီၤအၤဘြၤဟၣ်တဲဝဲ သးမ့ၢ်ဟီၣ်ခိၣ်ပှၤတမှံၤလီၤ တဲဝဲ. အဃိန့ၣ် ပသ့ၣ်ညါအသးလၢနမ့ၢ်ဟီၣ်ခိၣ်ပှၤတမှံၤ အမါကက့ၤလံ, အမါက့ၤအဃိန့ၣ် အဝဲတဲဝဲဒၣ်သးဝဲသးမ့ၢ်ဟီၣ်ခိၣ်ပှၤတမှံၤ. အဃိန့ၣ် အါစုအါဘျီ နမ့ၢ်ကဲဟီၣ်ခိၣ်ပှၤတမှံၤ နမ့ၢ်သံနက့ၤကၠီတၢ်န့ၣ်နီတမံၤဘၣ်. သ့ၣ်ညါ နလီၢ်တအိၣ်ဖဲလီၤစိၤလီၤထီ, နဟဲအိၣ်ဖဲပှၤတနီၤဟဲအိၣ် 20, 30, 40, 50, 60 က့ၤလီၤ. နဘၣ်က့ၤအိၣ်လၢန့ၣ်အစိၤစိၤဃၣ်ဃၣ်. အဃိန့ၣ် သ့ၣ်ညါလီၤသးလၢပမ့ၢ်ဟီၣ်ခိၣ်ပှၤတမှံၤ စီၤအၤဘြၤဟၣ်ဂဲၤဆၢထၢၣ်လၢတၢ်သံအမဲာ်ညါ ဒီးကတိၤတၢ်ဒီးစီၤဃ့သး, စံးဝဲဒၣ်, ယဲဒၣ်အံၤယမ့ၢ်ဟီၣ်ခိၣ်ပှၤတမှံၤ တဲဝဲ, ဒီးယအိၣ်တမှံၤလၢသုကျါလီၤ. အဃိန့ၣ် အမါဂ့ၤကဲဟီၣ်ခိၣ်ဝးတမှံၤက့ၤလံ. အဝဲဒၣ်လဲၤတဲဝဲဟဲကဲဟီၣ်ခိၣ်ဝးတမှံၤ. အဃိန့ၣ် လၢတၢ်ဂ့ၢ်အဃိန့ၣ် အဝဲတဟံးကလီတၢ် သ့ၣ်ညါလီၤသး, သ့ၣ်ညါလီၤသး, နကမၤတဟဲဟီၣ်ခိၣ် နကဃုတဟဲဟီၣ်ခိၣ် တုၤဒၣ်လဲာ် ပာ်ဖှိၣ်စ့လၢဟီၣ်ခိၣ်, တသ့ၣ်ညါလီၤသးဟီၣ်ခိၣ်ပှၤတမှံၤ, ဟဲဖးတရူးလၢဟီၣ်ခိၣ်, ဟဲဖးတရူးဝဲဒၣ်လၢဟီၣ်ခိၣ် တစိၢ်တလီၢ်ဒီးကဘၣ်က့ၤလီၤ. က့ၤအိၣ်လၢနၤကၠိကၠိဃၣ်ဃၣ်လီၤ. တနီၤနီၤသတူၢ်ကလာ်န့ၣ် ဟးထီၣ်လၢဟီၣ်ခိၣ်လီၤ. အဃိန့ၣ် သ့ၣ်ညါလီၤသးလၢပမ့ၢ်ဟီၣ်ခိၣ်ပှၤတမှံၤ နက့ၤကၠီၤန့ၢ်နီတမံၤဘၣ်, နဘၣ်က့ၤဒၣ်လွံၢ်ပျၢ်တၢ်လီၤ ဒီပုၢ်ဝဲၢ်. နစ့တဘၣ်နက့ၤကၠီၤတန့ၢ်ဘၣ်. နထူတဘၣ်နက့ၤကၠီၤတန့ၢ်ဘၣ်. နထူ, နစ့တစဲးအီၤနက့ၤကၠီၤတန့ၢ်ဘၣ်. အဃိန့ၣ် သ့ၣ်ညါလီၤသး ယအဲၣ်ဒိးဒုးသ့ၣ်နီၣ်လီၤလၢနမ့ၢ်ဟီၣ်ခိၣ်ပှၤတမှံၤ, ပမ့ၢ်ဟီၣ်ခိၣ်ပှၤတမှံၤန့ၣ်, အဃိန့ၣ် မ့မ့ၢ်လၢကစၢ်ယွၤအဂီၢ်န့ၣ် တိၢ်ညါ တိၢ်ညါ, စီၤအၤဘြၤဟၣ်တတိၢ်ဘၣ်. ကခူၣ်လီၤအမါအဂီၢ်န့ၣ် ပှၤဟ့ၣ်ကလီဟီၣ်ခိၣ်တဟံးဘၣ်. တဲဝဲပှ့ၤယၤလဲၣ် ဘျီဝဲတဲအီၤ, ပှၤဟ့ၣ်ကလီ, ဝဲတဲအီၤတန့ၢ်ဘၣ် တဲဝဲ ယကဟ့ၣ်တၢ်ပှ့ၤလီၤ. ဝဲတဲအီၤလၢ ၡက့လး 400 န့ၣ် အဝဲဟ့ၣ်လီၤဝဲခဲလၢာ်လီၤ. ပှ့ၤဝဲ မ်ပကဟ့ၣ်တၢ်ပှ့ၤ, ဘၣ်ဃးဒီး မ်ပသုတဟံးကလီဝဲဒၣ် တၢ်ကလီကလီန့ၣ်, နမ့ၢ်န့ၢ်တၢ်ကလီ နတပာ်လုၢ်ပာ်ပှ့ၤတၢ်ဘၣ်လီၤ ပှၤကညီန့ၣ်. အဃိန့ၣ် ကစၢ်ယွၤကအဲၣ်ဒိးလၢပှၤလၢအသူၣ်ဝံၣ်သးဆံးသးလီၤ. ပှၤလၢအသူၣ်ဝံၣ်သးဆံးသးန့ၣ် ဘၣ်ဟ့ၣ်တၢ်ပှ့ၤဂ့ၤ, တမ့ၢ်ပှၤလၢအစိတ်ဝင်စား သူၣ်ပိၢ်သးဝး လဲၤကနၣ်တၢ်စံၣ်တဲၤတဲလီၤ ပှၤထၢထံကဲလွံၢ်ပီၢ်ယဲၢ်ပီၢ်ဂ့ၤန့ၣ်, အဝဲသးဝံၣ်သးဆံးသး တုၤမ့ၢ်အဟ့ၣ်ဝဲအပှ့ၤလီၤ လဲၤဝဲလၢတၢ်သူၣ်ပိၢ်သးဝး လဲၤဝဲလၢတၢ်သူၣ်ခုသးခု, လဲၤဝဲလၢတၢ်သးဝံၣ်သးဆံးပူၤန့ၣ်, လဲၤကနၣ်ကစၢ်ယွၤကလုၢ်ကထါဒီး ဒိးန့ၢ်ဘၣ်ဝဲတၢ်လီၤဆီလီၤ, ဒိးန့ၢ်ဘၣ်တၢ်ဆိၣ်ဂ့ၤလီၤလၢနီၢ်သးအဂီၢ်. အမ့ၢ် ပှၤလၢတဘၣ်ဟ့ၣ်တၢ်လုၢ်တၢ်ပှ့ၤန့ၣ် တပာ်လံာ်တၢ်ကဲ, နမ့ၢ်န့ၢ်တၢ်ကလီကလီန့ၣ် နတပာ်လံာ်ပာ်ကဲယဲဘၣ်. အဃိန့ၣ် စီၤအၤဘြၤဟၣ်ဒၣ်လဲာ် ဟ့ၣ်တၢ်လုၢ်တၢ်ပှ့ၤ ပာ်ဖျါဝဲဖဲ ဟ့ၣ်ဝဲဒၣ်တၢ်လၢအကၢကီၢ်သး, အမ့ၢ် အဝဲန့ၣ်ကဲထီၣ်ခိၣ်နၢ်လၢအဂ့ၤ. စီၤအၤဘြၤဟၣ်ဟ့ၣ်ဒၣ် အတဟံးကစၢ်ယွၤကလုၢ်ကထါခီလီဘၣ်, တဟံးဝဲဒၣ်ခီလီဘၣ်, အဟ့ၣ်ဝဲဒီးအလုၢ်အပှ့ၤ. အဃိန့ၣ် ပဝဲဒၣ်ပှၤမ့ၢ်မၤ crusade မ့မ့ၢ်ဘၣ်ပှၤမၤ stage show ပှၤမၤ stage show ပှၤထၢထံကဲခံပီၢ်သၢပီၢ်လၢအမၢ လဲၤကွၢ်ပှၤထိ ထံကဲလၢဟီၣ်ခိၣ်တဖၣ် ဘၣ်ဟ့ၣ်ဒီဒူၣ်ဂ့ၤ တူၢ်လၢာ်ပၠးကဘီယူၤလဲၤဒီကထိဒီကထိ, က့ၤကွၢ်ပွဲထိ လဲၤကွၢ်ပွဲထိ, UFC ယၤလဲၤကွၢ် ဟ့ၣ်ဝဲက့ၤ မ့ၢ်ဘၣ်လဲၤမၤတၢ်မူထီၣ်ဂဲၤထီၣ် ပှၤမ့ၢ်ထၢလွံၢ်ပီၢ်ယဲၢ်ပီၢ်တဲလၢပှ့ၤဒိၣ်, ဒီပုၢ်ဝဲၢ် တၢ်န့ၣ် အကမၣ် something wrong လံ. ကစၢ်ယွၤအခ့အပှၤမၤတၢ်န့ၣ် အဘၣ်ဟ့ၣ်ဝဲဒၣ်တၢ်လီၢ်တၢ်ကျဲအပှ့ၤ ခဲလၢာ်လီၤ. Insurance အပှ့ၤ, တၢ်အီၣ်အပှ့ၤ, နဘၣ် နမၤန့ၣ် နဘၣ်ဟ့ၣ်ဒုးအီၣ် ဒ်သိးမၤ UCAT န့ၣ် နဟ့ၣ်ဒုးအီၣ်တၢ်တနံၤသၢဘျီ, နဘၣ်လဲၤပှ့ၤတၢ်လၢာ်ဒီဒူၣ် ဒီးမံလီၢ်န့ၣ် နဘၣ်ဟ့ၣ်အပှ့ၤဖးဒိၣ်ကံ. အဃိန့ၣ် ပှၤထၢယဲၢ်ပီၢ်န့ၣ် တအါဘၣ်, ပှၤတနီၤတဲဝဲလၢအအါ. နဖိမ့ၢ်ဒိးန့ၢ်ဘၣ်ကစၢ်ယွၤကလုၢ်ကထါန့ၣ် သ့ၣ်ညါထီၣ်တၢ်မ့ၢ်တၢ်တီ, ယွၤအသးဟုဝဲလၢအပူၤ, ယွၤအသးကၠီၣ်လီၤဝဲလၢအလိၤလီၤန့ၣ်, အဲၣ်ကစၢ်ယွၤ သ့ၣ်ညါတၢ်ကစၢ်ယွၤ အိၣ်မူလၢတၢ်မ့ၢ်တၢ်တီ, နဘၣ်သးခု, စ့လွံၢ်ပီၢ်ယဲၢ်ပီၢ်တမ့ၢ်တၢ်နီတမံၤဘၣ်. အဃိန့ၣ် အါစုအါဘျီပဝဲဒၣ်သ့ၣ်တဖၣ် ပဘၣ်ပလီၢ်ပသးလၢတၢ်ဂ့ၢ်ဝဲ, ဒီလါယဲၢ်ပီၢ်တမ့ၢ်တၢ်နီတမံၤဘၣ်. ပှၤမၤ crusade ပှၤမၤ UCAT တခါခါန့ၣ် ပှၤထၢထဲန့ၣ်လံမးန့ၣ် တလၢဘၣ် သရၣ်သ့ၣ်တဖၣ်န့ၣ် ဘၣ် select လၢအ credit card ဒီဒူၣ်, ထုးထီၣ်လၢအ credit card န့ၣ် တဘျၢကလး, ထုးထီၣ်လၢအထၢၣ်ပူၤ dollar 700,000, 800,000, တဂၤ 200,000, 300,000, ပှၤမၤ crusade တခါခါလၢာ်လၢ dollar လၢအကလီ, ပှၤအဲၣ်ဘၣ်သးသမူအဃိန့ၣ် ပှၤဂဲၤဆၢထၢၣ်ပှၤမၤလၢတၢ်နာ်လီၤ. အဃိန့ၣ် အါစုအါဘျီပဝဲဒၣ်သ့ၣ်တဖၣ်န့ၣ် ပတအဲၣ်ဒိးဟ့ၣ်တၢ်ပှ့ၤဘၣ်. ကွၢ်လိစီၤအၤဘြၤဟၣ်, စီၤအၤဘြၤဟၣ်တဟံးကလီတၢ်ဘၣ်. ပကနၣ်ကစၢ်ယွၤကလုၢ်ကထါ မ်ပသုတမ့ၢ်ပှၤသ့ၣ်တဖၣ်လၢဟံးကလီတၢ်န့ၣ်, ပကနၣ်အမ့ၢ်ကဲဘျုးဒီး မ်ပက ပှ့ၤကစၢ်ယွၤကလုၢ်ကထါ, အၤမ့ၣ်. လံာ်စီဆှံတဲလၢဟ့ၣ်ကလီ, သုဒိးန့ၢ်ကလီတၢ်ဟ့ၣ်ကလီ, ပှၤဟ့ၣ်ကလီလံ, ဘၣ်ဆၣ်သနာ်က့ လၢအလီၢ်ဒီးအလီၢ်န့ၣ် ယ့ၣ်ၡူးအစိၤခါန့ၣ်တမျိုး, ယ့ၣ်ၡူးအစိၤခါန့ၣ် တၢ်ဘူးတၢ်လဲတအိၣ်ဘၣ်. ယ့ၣ်ၡူးအစိၤခါန့ၣ် ခဲအံၤပှၤမၤ crusade န့ၣ် တခါဘၣ်တခါန့ၣ် ပှၤဘၣ်ဟ့ၣ်တၢ်ဘူးတၢ်လဲ. ပှၤမၤ crusade ဒ်သိးပှၤကဟဲအဂီၢ် နဘၣ်ဝ့ၤဖ့ၣ်ဆါ, နဘၣ်တ့ဖ့ၣ်ဆါန့ၣ် နဘၣ်လဲၤမၤလၢ လဲၤ pray ထီၣ်လၢစဲးန့ၣ် လၢာ်လံဒီးကသံၣ်ထံဒီးတီၢ်လံၤတီၢ်လဲၢ် လၢာ်ဒီဒူၣ်, လီၤနဘၣ်ငါကါဖးဒိၣ် ခံကထၢန့ၣ် အခိၣ်လၢအကယၤပှၤမၤဝဲန့ၣ် ပှၤငါဝဲလဲၤကၠိဝဲခဲလၢာ် အလၢာ်ကံဒီဒူၣ်. တဘၣ်ဆိကမိၣ်ရ့ crusade တပှဲၤတပှဲၤန့ၣ် သရၣ်ကၠီၤစှၤမၤဝဲန့ၣ် အလၢာ်ဒီဒူၣ်, အလၢာ်ဒီလၢ 700, 800, အဒၢးလီၢ်လၢတကလီၢ်. အဃိန့ၣ် အဝဲသ့ၣ်ထုးထီၣ်လၢကစၢ်ထၢၣ်ပူၤ ပှၤမၤဘူၣ်လီၤဟ့ၣ်လီၤခဲလၢာ်, ဟ့ၣ်လီၤတကးဒီး ပှၤမၤဘူၣ်တၢ်ထဲလဲၣ်, အဝဲသ့ၣ်အဲၣ်ဘၣ်ကစၢ်ယွၤထဲလဲၣ်, ဟ့ၣ်အတၢ်အိၣ်မူလၢကစၢ်ယွၤလၢလၢာ်ဆ့ဆ့လီၤ. တဟံးလၢအဖိမါလၢၤဘၣ်, ဒုၣ်တၢ်အီၣ်တပှၢ်တၢၢ်တုၤလၢ တၢ်သးကတၢၢ်လၢတအိၣ်လၢၤဘၣ်, ဟ့ၣ်ဝဲလၢကစၢ်ယွၤခဲလၢာ်လီၤ နီၢ်ခိနီၢ်ခီ. တမ့ၢ်လၢ အအဲၣ်ဘၣ်ကစၢ်ယွၤထဲလဲၣ်, အဘၣ်တၢ်စၢဃာ်ဒီးခရံာ်သးအဃိန့ၣ်လီၤ. အဃိန့ၣ် သထ့သ့ၣ်တဖၣ်သ့ၣ်ညါလီၤ. ဟံးဒီတဲာ်သွ့, စ့ဒီတဲာ်သွ့, ဒီတဲာ်သွ့, ခံတဲာ်သွ့, သၢတဲာ်သွ့, လဲၤမၤဘူၣ်လီၤလၢပှၤမၤ crusade သ့ၣ်တဖၣ်န့ၣ်, တၢ်မူအိၣ်အလီၢ်န့ၣ် ပှၤမၤဝဲလီၤ. အဃိန့ၣ် သထ့သ့ၣ်တဖၣ်ဂ့ၤလူၢ်လီၤဝဲလီၤ. ဟီၣ်ခိၣ်ဒီဘ့ၣ်လူၢ်လီၤအီၤ, ဆှၢလီၤ dollar တရူးလိာ်သး, အဃိန့ၣ်မၤန့ၢ် 1 million soul ထဲ December လါတလါလီၤ. ကိးဝဲဒၣ် 1 million soul. အဃိန့ၣ် နမၤမ့ၢ်တသ့ဘၣ်, နဖှံလၢတၢ်ချံဒီး ပှၤမ့ၢ်န့ၢ် 1 million soul နကန့ၢ် 100 အဝဲမ့ၢ် 100 နီၢ်သး 1 million soul န့ၣ်, အၤမ့ၣ်. အဃိန့ၣ် ပဝဲသ့ၣ်တဖၣ် ပမၤတၢ်သးခုကစီၣ်တသ့ဘၣ်, အိၣ်လၢပကျိၣ်ပစ့, ပဖှံအီၤလၢတၢ်ချံ, ပှၤလၢအမၤဝဲသ့ၣ်တဖၣ်ဒီး ဒီးမ့ၢ်န့ၢ်အဂၤ million, 1 million န့ၣ် တကကွဲၢ်န့ၣ် နကန့ၢ်ဝဲ 100, အၤမ့ၣ်, နမ့ၢ်ဖှံတၢ်ချံဒီး ယဲၢ်, တၢ်လၢယတဲအီၤယမၤလီၤမး တၢ်သ့ၣ်တဖၣ်. အဃိန့ၣ် ယတက့ၤလီၤဘၣ်ဆၣ်သနာ်က့န့ၣ် ယဖှံတၢ်ချံ လၢတၢ်လီၢ်လၢဟီၣ်ခိၣ် ကစၢ်ယွၤပျးလၢဟီၣ်ခိၣ်အဂ့ၤလီၤ. ယဖှံတၢ်ချံ, ယဖှံမးမးလီၤ. ယဖှံမးမးလီၤ. အဃိန့ၣ် ယဖှံကီးလါဒဲးလီၤ. အဃိန့ၣ် dollar တလါ 2000 ဧါ, ပိာ်မးလီၤ. 2000, 3000, 1000, 2000 ပိာ်မးလီၤ. ပဖှံန့ၣ် အကဲဝဲဒၣ်လၢ ပအဲၣ်ဘၣ်သးသမူသ့ၣ်တဖၣ် နဒိးန့ၢ်တၢ်အုၣ်က့ၤခီၣ်က့ၤ, ကစၢ်ယွၤ နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢပှၤဂၤ နမ့ၢ်အဲၣ် နတဲလၢနအဲၣ်ပှၤလၢနဃၢၤဒီး ဒီးပှၤတဒိးန့ၢ်တၢ်အုၣ်က့ၤခီၣ်က့ၤဒီး နဘၣ်ဖှံဝဲန့ၣ် နဘၣ်ဃုလၢ နဘၣ်ပျဲဝဲအဒိးန့ၢ်ယဲ, နကပျဲလဲၤလီၤလၢလရာ်ဝဲဒၣ်လၢ, နကအိၣ်မူလၢနကစၢ်ဂီၢ်လဲၤလဲၤလၢ, သ့ၣ်ညါ, စီၤအၤဘြၤဟၣ်ဒၣ်လဲာ်တအိၣ်မူလၢအကစၢ်ဂီၢ်, ဟ့ၣ်တၢ်ပှ့ၤ အဃိန့ၣ် ပဖှံ dollar လၢအကလးလၢကလးအဂ့ၢ်န့ၣ် လၢပဂီၢ်န့ၣ် သးသမူသ့ၣ်တဖၣ်န့ၣ် အပှ့ၤဒိၣ်န့ၢ် dollar လၢအကလး, အဃိန့ၣ်ဆိကမိၣ်, အဃိန့ၣ် သးသမူတဖျၢၣ်န့ၣ် အပှ့ၤလုၢ်ပှ့ၤထဲလဲၣ်, အါန့ၢ် စစၤဝဠာန့ၣ်တဖျၢၣ်န့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲလၢအနီၢ်ကစၢ်လီၤ. အဃိန့ၣ် ဖဲအိၣ်မူလၢဟီၣ်ခိၣ်အံၤဒီပုၢ်ဝဲၢ် နမ့ၢ်ဒိးန့ၢ်ပှၤတဂၤလၢအဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်နီၢ်နီၢ်န့ၣ် တမ့ၢ်အလီၢ်ကီလၢကျိၣ်စ့ဘၣ်, အလီၢ်ကီသးသမူ, သ့ၣ်ညါ, မ်နသုတလီၤဃာ်ပှၤထူးပှၤတီၤတဂၤန့ၣ်, ပှၤထူးပှၤတီၤတဂၤန့ၣ် ပာ်ဖှိၣ်တၢ်လၢမူခိၣ်လၢဟီၣ်ခိၣ်, သံလီၤပှၤစီၤလါစူၤက့ၤထီၣ်ဘၣ်အိၣ်လၢစီၤအၤဘြၤဟၣ်သးနါပှၢ်လီၤ. အဝဲဒၣ်ဘၣ်ကိးပသူလၢန့ၣ်, ထူးတီၤလၢဟီၣ်ခိၣ်လီၤ လၢမူခိၣ်ဘီမုၢ်န့ၣ် ဖှီၣ်ကဲ homeless မ်သုတမ့ၢ်ပကဲ homeless, မ်သုကထူးတီၤ ကစၢ်ယွၤ, သုကဲပှၤမူခိၣ်ဖိ သုနာ်မူခိၣ် သုဒိးန့ၢ်တၢ်အုၣ်က့ၤခီၣ်က့ၤလံ, မ်သုတမ့ၢ်ဖှီၣ်လၢမူခိၣ်တဂ့ၤ, ဖှီၣ်လၢက့ၤအိၣ်လီၢ်တအိၣ်ဘၣ် ဒ်သိးပှၤထူးပှၤတီၤတဂၤ, သုသံသုက့ၤကၠီၤန့ၢ်နီတမံၤဘၣ်. အၤမ့ၣ်. သုကကိၢ်လၢလဲၤဖိအီၤ, ကစၢ်ယွၤကလုၢ်ကထါ သုတဲသုနာ်ကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါဒီးကိၢ်တၢ်ခဲမုၢ်ဆ့ၣ်အဂီၢ်န့ၣ် ခဲမုၢ်ဆ့ၣ်ကကိၢ်တၢ်ဝဲအဂီၢ်လီၤ. သုတၢ်ကူတၢ်ကၤ သုတၢ်အီၣ်တၢ်အီမ့ၢ်အိၣ်န့ၣ်ဝံၤလီၤ. ဘၣ်ကိၢ်တၢ်, အဃိန့ၣ် တဘျီတခီၣ်သုတနာ်, သုတဲသုနာ်ကစၢ်ယွၤ, သုဘၣ်နာ်အကလုၢ်ကထါ, သုဟးနာ်လၢဟီၣ်ခိၣ်, သုဟးနာ်လၢသုတၢ်ဘၣ်, သုဟးနာ်လၢမုၣ်ကီၤလံၢ်ကလုၢ်တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အတလိၤလိာ်သးဘၣ် ဒီပုၢ်ဝဲၢ်. ပမ့ၢ်နာ်ကစၢ်ယ့ၣ်ၡူးခရံာ် ပဘၣ်နာ်အကလုၢ်လီၤ. ကစၢ်ယွၤကလုၢ်ကထါမ့ၢ်တဲကိၢ်တၢ်တဂ့ၤဒီး ကိၢ်တၢ်တဂ့ၤ, ခဲမုၢ်ဆ့ၣ်ဒီးကကိၢ်တၢ်ဝဲအဂီၢ်လီၤ. နတဘၣ်အိၣ်မူဆူညါလၢကိၢ်တၢ်လၢခဲမုၢ်ဆ့ၣ်အဂီၢ်တဂ့ၤ, လၢတနံၤအဂီၢ်န့ၣ် ကစၢ်ယွၤဟ့ၣ်နၤလိၤလီၢ်လံ. နတဘၣ်ကိၢ်တၢ်လၢကွၢ်ကဒါလီၢ်ခံတဂ့ၤ, တၢ်လၢနကွၢ်တၢ်လီၢ်ခံန့ၣ် တမ့ၢ်လၢအမၤဂ့ၤတၢ်ဘၣ်. တဘၣ်ကွၢ်တၢ်လၢဆူမဲာ်ညါတဂ့ၤ, ဖဲတနံၤအဂီၢ်တီၢ်ပူၤန့ၣ် အၤမ့ၣ်. ကစၢ်ယွၤလုၢ်အီၣ်နၤလၢပှဲၤလီၤ. အၤမ့ၣ်. အဃိန့ၣ် မ်ပကဖှံသကိးတၢ်ချံ, မ်ပကမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ပှ့ၤ, ဒ်စီၤအၤဘြၤဟၣ်ဟ့ၣ်ဝဲတၢ်လုၢ်တၢ်ပှ့ၤတဟံးကလီတၢ်ဘၣ်. အဝဲန့ၣ် ယမၤလိန့ၢ်ဒၣ် တဂီၤညါခံထံၣ်, ယမၤလိန့ၢ်ဝဲဒၣ်လၢပကဲဟီၣ်ခိၣ်ဝါတမှံၤသ့ၣ်ညါအီၤ, ဒီးယမၤလိန့ၢ်ဝဲတၢ်လၢစီၤအၤဘြၤဟၣ်န့ၣ် တဟံးကလီပှၤဟီၣ်ခိၣ်ဘၣ်, အမါသံဒၣ်လဲာ်အပှ့ၤဟီၣ်ခိၣ်, အကစၢ်ဂီၢ်ဒၣ်ဝဲပှ့ၤဘၣ်ဝဲဟီၣ်ခိၣ်, ဒီးပှၤဟ့ၣ်ကလီန့ၣ် no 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 မးလီၤ. အဃိန့ၣ် ပဝဲသ့ၣ်တဖၣ် မ်ပသုတမ့ၢ်, ပမ့ၢ်ပှၤမ့ၢ်မၤ crusade ပှၤထၢတၢ်မၤဘူၣ်န့ၣ် မ်ပသုတမ့ၢ်လဲၤလၢ စုယၢ်ခီကလီကလီန့ၣ် မ့မ့ၢ်တခီန့ၣ် ဖှံအီၤတၢ်ချံ, အၤမ့ၣ်. နဖှံတၢ်ချံန့ၣ် နမၤတၢ်လၢမူခိၣ်အီၤ, နမၤမူခိၣ်တၢ်မၤ တမ့ၢ်ပှၤထၢပှၤသ့ၣ်တဖၣ်ထၢတၢ်မၤဘူၣ် no, ကစၢ်ယွၤအခ့အပှၤန့ၣ် အတလီၤကီနစ့ဘၣ်. အမၤတၢ်န့ၣ် အမၤတၢ်လၢယွၤအဂီၢ်လီၤ. အအိၣ်မူန့ၣ် အမၤတၢ်လၢယွၤအဂီၢ်လီၤ. တမ့ၢ်အမၤတၢ်လၢအကစၢ်ဂီၢ်ဘၣ်. အၤမ့ၣ်. အဃိန့ၣ် မ်ပကသ့ၣ်ညါလီၤပသး ပအဲၣ်ဒိးဒုးသ့ၣ်နီၣ်လိာ်သးလၢ တဂီၤညါအံၤ ဒီးကဒီးတဘျီဒီး လၢကစၢ်ယွၤကလုၢ်ကထါ. အဃိန့ၣ် စီၤအၤဘြၤဟၣ်သိၣ်လိပှၤလၢ မနုၤလဲၣ်, ဟ့ၣ်တၢ်, တဟံးတၢ်ကလီဘၣ်. အဃိန့ၣ် ယအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢတနံၤညါအံၤ လၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်.